ကီၢ်သူလ့ၤအထံဖိကီၢ်ဖိဒီးကမျၢၢ်ခဲလၢာ်သ့ၣ်တဖၣ်နီၤ, သုမံနီၣ်ဒီးသုတၢ်လံဂၤတနီၤ, သုဟဲက့ၤလၢတၢ်ဖံးတၢ်မၤလီၢ်တနီၤလံဂၤတနီၤ. ကဲ တဟါဝဲအံၤဒုန့ၣ် သုးခိၣ်ကီၢ်ချၢ ကတဲလၢသုဘၣ်ထွဲလၢ သုးက့လွံၢ် ကီၢ်ရ့ၣ်ဘျ့ဒိၣ်သုးက့လွံၢ်တၢ်ကစီၣ်နီၤ. သုမ့ၢ်ဒိးနၢ်ဟူသုးက့လွံၢ်တၢ်ကစီၣ် ဟဲနုာ်လီၤကွၢ်ထံနီၤ. အိၣ်ခိးကနၣ်ယၤတၢ်ကတိၤတစဲးဖိနီၤ, ကပဲာ်ကတၢ်ကလုၢ်တစဲး. ပဟဲနုာ်ကွၢ်လၢသၢဂၤလံနီၤ, အိၣ်ခိးအါတစဲးသၢဂၤလွံၢ်ဂၤ. Hello hello နီၤ, ယကွၢ်ကလုၢ်လၢထံချၢကီၢ်ချၢထံလီၢ်ကီၢ်ပူၤ, ကီၢ်သူလ့ၤအကမျၢၢ် ဒီးထံဖိကီၢ်ဖိလၢကီၢ်ချၢကီၢ်ပူၤနီၤ, တချုးလၢပလဲၤတဆိတၢ်ကစီၣ်ဒံးဘၣ်ဒီး ပအဲၣ်ဒိးဆၢဂ့ၤဆၢဝါလိာ်သးဒီး ဂီၤလၢဂ့ၤ ဟါလၢဂ့ၤဒီးနၤလၢဂ့ၤလီၤ. မ်သုကအိၣ်ဆူၣ်အိၣ်ချ့, မၤန့ၢ်အီၣ်ကဲအီၣ်ကၢအီပှဲၤ, အိၣ်ကၢအိၣ်ခိးအိၣ်ဃူအိၣ်ဖိးန့ၣ် မ့ၢ်သုးခိၣ်ကီၢ်ချၢအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တဟါညါအံၤန့ၣ် တၢ်ကစီၣ်လၢ ယကတဲလီၤခီန့ၣ်နီၤ, အဆိကတၢၢ်န့ၣ် ပကလဲၤလၢ ကီၢ်ရ့ၣ်ဘျ့းဒဝဲၢ်သုးက့လွံၢ် လုၢ်ဒိၣ်စိကီၢ်ဆၣ်နီၤ, လၢလုၢ်ဒိၣ်စိကီၢ်ဆၣ်လၢဒဝဲၢ်ခံဂၤတကပၤနီၤ, ဒဝဲၢ်ခံနီၤ, ပမ့ၢ်ဘၣ်ကွၢ် ဒီးပမ့ၢ်နၢ်ဟူန့ၣ် ခဲန့ၣ်တၢ်ဒုးန့ၣ် ဆူၣ်ထီၣ်ဆူၣ်ထီၣ်လီၤနီၤ, ဆူၣ်ထီၣ်ဆူၣ်ထီၣ်လီၤ. ဘၣ်ဆၣ်ဒီးပှၤဘၣ်ကီဘၣ်ခဲဒုးအါထီၣ်အါထီၣ်လီၤနီၤ, သဝီလၢအဘၣ်တၢ်စံးဖျိး ဒီးဘၣ်တၢ်ဃ့ၢ်ပဒ့ၣ်သးလၢတၢ်ဒုးတၢ်ယၤမ့ၢ်ဂ့ၤ လၢကျိချံမျိာ်သးအကျါမ့ၢ်ဂ့ၤန့ၣ်နီၤ, သဝီအိၣ်ဝဲဒၣ်လွံၢ်ဖျၢၣ်ယဲၢ်ဖျၢၣ်ညါနီၤ, တုၤတဖျၢၣ်န့ၣ် ပစီလီၤနီၤ, ပစီလီၤ, ဒီး မ့ၢ်ဝံၤဒီးခံဖျၢၣ်န့ၣ် ယၢ်ပူၤ, သၢဖျၢၣ်န့ၣ် ငဲၢ်ထး, လွံၢ်ဖျၢၣ်န့ၣ် စှီၤလီၤနီၤ, ဒီးယဆိကမိၣ်ဒုး အါန့ၣ်သဝီအဂၤ အါန့ၣ်လွံၢ်ဖျၢၣ်န့ၣ်အိၣ်ဒံးလီၤနီၤ, အဃိန့ၣ် တမံၤဂ့ၤတခီတမံၤန့ၣ် ခီဖျိလၢတၢ်လီၢ်န့ၣ်ခီန့ၣ် တၢ်ဒုးတၢ်ယၤဆူၣ်ဒီး အဖီခိၣ်ဒီး ပကတဲလဲၣ်န့ၣ် ပကတဲဒ်လဲၣ်န့ၣ် ပှၤသဝီဖိန့ၣ်ကဘၣ်ကီဘၣ်ခဲအိၣ်ဒီးစ့ၢ်ကီးလီၤနီၤ, အဃိန့ၣ် လၢတၢ်ဒုးတၢ်ယၤဃီတကပၤန့ၣ် ပှၤလၢ တူၢ်ဆူၣ်ခီၣ်ဆၢဝဲဒၣ်မ့ၢ်ဒၣ် KTLA ဒီး KTLA လၢသုးရ့ၣ်ခံဂၤနီၤ, လၢသုးခိၣ်အဲၣ်ဖိအသုးရ့ၣ်ဃီန့ၣ် ဒီး PDF လီၤနီၤ, လၢဘၣ်ကွၢ်ဆၢၣ်မဲာ်ဝဲဒီး တၢ်ဒုးတၢ်ယၤတဘျီညါအံၤနီၤ, လၢဒုၣ်ဒါတဘျီညါအံၤနီၤ, မ့မ့ၢ်လၢသုးခိၣ်မူဂ့ၤတဂၤဒ်ယစံးကွၢ်ဒုး မ့ၢ်အလဲၤဖဲလဲၣ်က့ၤဖဲလဲၣ် ပှၤတသ့ၣ်ညါထွဲဘၣ်ဒီး ပှၤန့ၣ်မ့ၢ် အတဒၢးဒၣ်ဘၣ်ခါ, မ့ၢ်အတဒၢးဒၣ်ဘၣ်ခါန့ၣ် ပှၤဒွးတဘၣ်, တုၤလၢဒုၣ်ဒါဟဲထီၣ်ဝဲဒီးလီၤမၢ်လီၤ, ဒုၣ်ဒါမ့ၢ်တအိၣ်ဘၣ်ဒုန့ၣ် ကွၢ်လီၤတဲဝဲဒၣ် ဟးကွၢ်လၢသဝီပူၤလီၤ, ဒုၣ်ဒါမ့ၢ်ဟဲထီၣ်ဒုန့ၣ် လီၤမၢ်လီၤတဲဝဲဒၣ်, အိၣ်ဖဲလဲၣ်မ့ၢ်ပှၤဒွးတဘၣ်ဘၣ်, အဝဲန့ၣ် ပကတဲလဲၣ်န့ၣ် သုးခိၣ်မူဂ့ၤ ကဲထီၣ်ဝဲဒၣ် အတၢ်ရဲၣ်တၢ်ကျဲၤတခါနီၤ, ဒုၣ်ဒါမ့ၢ်ဟဲထီၣ်ဒုလီၤမၢ်လီၤ, ဒုၣ်ဒါမ့ၢ်တအိၣ်ဘၣ်ဒုန့ၣ် ဟးကွၢ်လၢသဝီပူၤလီၤတဲဝဲဒၣ်, အဃိန့ၣ် ကမျၢၢ်ခီန့ၣ် ပဲာ်ဖးနီၤဖးတဘၣ်ဘၣ်. ပှၤတဂၤန့ၣ် မ့ၢ်အဒုးတခါ, မ့ၢ်အတဒုးတဘၣ်ခါန့ၣ် ပှၤဒွးတဘၣ်ဘၣ် တဲဝဲဒၣ်. ပမ့ၢ်တဲလၢအဒုးတခါဒီး ပယီၤဟဲလီၤမၢ်ဝံၤ, ပယီၤမံတအိၣ်ဘၣ်ခီန့ၣ် ဟဲက့ၤ ပထံၣ်ဘၣ်မဲာ်. အဃိန့ၣ် သုးက့လွံၢ်အတၢ်ဒုးလၢမုၢ်မဆါန့ၣ် သုဒွးဘၣ်လီၤနီၤ. ပတတဲအါတလၢၤဘၣ်. အဃိန့ၣ် အခဲအံၤန့ၣ် ပှၤလၢအဘၣ်ကွၢ်ဆၢၣ်မဲာ်ဝဲဒီး ဒုၣ်ဒါ လၢဒိၣ်ဝဲၢ်ခံဟီၣ်ကဝီၤတကပၤန့ၣ်မ့ၢ်ဒီး KTLA ဒီး PDF လီၤနီၤ. မ့ၢ်ဒၣ်သုးရ့ၣ်ခံ, KTLA သုးရ့ၣ်ခံ, သုးခိၣ်အဲၣ်ဖိအသုးရ့ၣ်လီၤ, ဒီး PDF လီၤနီၤ, လၢဘၣ်ကွၢ်ဆၢၣ်မဲာ်ဒုၣ်ဒါန့ၣ်, တအ့ၣ်ကကွၢ်သုးခိၣ်မူဂ့ၤဒူၣ်မးတအိၣ် တထံၣ်ဝဲအမဲာ်ဘၣ်တဲဝဲ, အိၣ်ဖဲလဲၣ်မးဒွးဘၣ်ဘၣ်, သုးခိၣ်မူဂ့ၤဒၣ်သကိးတဒူၣ်န့ၣ်, မ့မ့ၢ်သုးရ့ၣ်ခံဒုးတလိၣ်ပစးကွၢ်လၢၤဘၣ်. သုးရ့ၣ်ခံန့ၣ်အိၣ်လၢ ယွၤ သဝီဖျၢၣ်, ယွၤဟ့ၣ်ဘျုးဟး, ယွၤဘျုးဒိၣ်, အီကသံၣ်လီၤဒးတဲဝဲဒၣ်, ပဒိၣ်တဒူၣ်ဧါ ဝဲန့ၣ်, ပဒိၣ်ထူဝါ ပဒိၣ်အဲၣ်ထူဝါ, ပဒိၣ်သးလဲၤသံဧါ ပဒိၣ်ဆှၢလဲၤသံဧါ, အီကသံၣ်လီၤဘျးတဲဝဲဒၣ်. အဝဲန့ၣ် မ့မ့ၢ်သုးရ့ၣ်ခံဒုးတလိၣ်ယကးကွၢ်လၢၤဘၣ်, ပှၤပျုၢ်တဒူၣ်န့ၣ်, ပတကးကွၢ်လၢၤဘၣ်. ဒီးသုးခိၣ်မူဂ့ၤဆိကမိၣ်လၢကဒၢးတၢ်မုၢ်မုၢ်နီၢ်နီၢ်ဟီမုၢ် ကတုၤဟီ လီၤမုၢ်လီၤမၢ်ယဲန့ၣ်ကဲထီၣ်ဝဲလဲၣ်, ဒုၣ်ဒါမံအါဒီးလီၤမၢ်ဝဲ, ဒုၣ်ဒါမံတအိၣ်ဘၣ်ခီ မူဂ့ၤဟဲက့ၤ ပၢၢ်တဂ့ၤလၢ သဝီပူၤ ဟးဃုထၢအီၤက့ၤတၢ်ခိတၢ်သွဲ ဟးဃုထၢအီၤက့ၤပှၤထိၣ်ပှၤဆီ, ယၤညိ ပဘၣ်လဲၣ်. အဃိန့ၣ်မ့ၢ်ဒီးတၢ်ဒုးသ့ၣ်ညါဘၣ်ဃးလၢဒိဝဲၢ်ခံ, လုၢ်ဒိၣ်ဆူကီၢ်ဆၣ်ဃီ, ဒိဝဲၢ်ခံဂီၤတကပၤနီၤ, အခဲန့ၣ်တၢ်ဒုးတၢ်ယၤဆူၣ်ထီၣ်ဆူၣ်ထီၣ် သဝီလွံၢ်ဖျၢၣ်န့ၣ် ဘၣ်စံၣ်တဝဲ, ကဲထီၣ်ကွၢ်ဝဲဒၣ်ပှၤဘၣ်ကီဘၣ်ခဲနီၤ, ထီၣ်အိၣ်လၢထံဖိကံၢ်နီၢ်ဖိခံ ဒီးတနီၤကတုၤလၢထံဆၢကီၢ်ဆၢတနီၤဒ်တဲတဘၣ်ဘၣ်နီၤ. အဝဲန့ၣ် မ့ၢ်ဝဲဒၣ် ဃ့ၢ်ပဒ့ၣ်ဝဲဒၣ်လၢတၢ်ဒုးတၢ်ယၤအဖီခိၣ်နီၤ. ဒီးပကလဲၤကဒါက့ၤဒီးဆူညါအသီတခါကဒီးနီၤ. အသီတခါဝဲန့ၣ်ဘၣ်ဃးလၢ ကီၢ်ရ့ၣ်ဘျံးဒိၣ်သုးက့လွံၢ် ကစၢၢ်ဒူၣ်ကီၢ်ဆၣ်ဃီတကပၤနီၤ. လၢကစၢၢ်ဒူၣ်ကီၢ်ဆၣ်တကပၤ သုးခိၣ်ထူအီၣ် တဲဝဲဒၣ် ထူအီၣ်, သုသ့ၣ်ညါဂၤသုးခိၣ်ထူအီၣ်န့ၣ် သုးရ့ၣ် 12 အသုးခိၣ်ထူအီၣ်, နၢ်ဟူ, အမံၤနၢ်ဟူနီၢ်ကီၢ်ဘၣ်, ကးထံၣ်နီၢ်ကီၢ်ဘၣ်, သုးခိၣ်ခဲနံၣ်ဂ့ၤ ယတသ့ၣ်ညါနီတဂၤအံၤ, ယသ့ၣ်ညါတနီၤလီၤမး, အမံၤလၢထူအီၣ်တဲဝဲဒၣ်, အဝဲအိၣ်လၢသန့ချၢၣ်လၢ ထူလၢဃီထံန့ၣ် ဟဲက့ၤဒီးချံ, လၢအချံပူၤန့ၣ် ဟဲက့ၤဆိဒီးမ့ၣ်ပိၢ် ဒီးမ့ၣ်ပိၢ်န့ၣ် အိၣ်ထဲဘၣ်တၢ်ဘီတၢ်လၢစုလီၤနီၤ. မ့ၣ်ပိၢ်တမ့ၢ် original မ့ၣ်ပိၢ်, မ့ၣ်ပိၢ်လၢဘီတၢ်ဒီးစု, ဟဲက့ၤလီၤပဒၢးဝဲဒၣ် တချံဂီၤတဲဝဲဒၣ်, ဆိကမိၣ်တချံဒုးကဘၣ်တဘျုးဖျၢၣ်မး, ဒီး ဟဲက့ၤလီၤပဒၢးဝဲဒၣ်ဆူဖီၣ်တီၢ်ဟီၣ်ကဝီၤန့ၣ်နီၤ. ဟဲက့ၤလီၤဆိလၢဖီၣ်တီၢ်ကဝီၤန့ၣ် ဟီတဲအတၢ်တိာ်ထီၣ်အတၢ်ရဲၣ်တၢ်ကျဲၤလၢ ဘၣ်ထွဲလၢဖီၣ်တီၢ်မ့ၢ်ဂ့ၤ ကနဲဃီမ့ၢ်ဂ့ၤ, ပတဲပံၤဒူလါထးမ့ၢ်ဂ့ၤ, မီသီခွါစဲးဖ့လီၤမ့ၢ်ဂ့ၤ စဲးဘိးခံမ့ၢ်ဂ့ၤ, အဝဲသ့ၣ်ကဟးဒိး လၢသဝီချၢသဝီချၢကဒိးဝဲဒၣ်မ့ၣ်ပိၢ်, ခီဖျိလၢကဒိးဝဲဒၣ်မ့ၣ်ပိၢ်ဒ်လဲၣ်န့ၣ်နီၤ, ဘၣ်ထွဲလၢ ညၣ်ပျၢ် ညၣ်ပျၢ်ထံဆၢကျိ တဲဝဲဒၣ်, တမ့ၢ်ညၣ်ပျၢ်လၢသုးခွဲးကွံအိၣ်ညၣ်ပျၢ်ဘၣ်ဘၣ်နီၤ, ညၣ်ပျၢ်လၢဖီၣ်တီၢ်ဖီလာ်လီၤ ဖဲန့ၣ်အိၣ်ဒီးညၣ်ပျၢ်တပျၢ် အိၣ်ဖဲဒၣ် မီသီခွါဒီး ဖီၣ်တီၢ်အဘၢၣ်စၢၤန့ၣ် ဖဲန့ၣ်အိၣ်ဒီးညၣ်ပျၢ်တပျၢ်, အခံဒ်လဲၣ်သုနီၢ်ခီဘၣ် အထးဒ်ယတုၤ ဖဲန့ၣ်အိၣ်ဒီးညၣ်ပျၢ်တပျၢ်, အိၣ်ဒီးထံဆၢကွံာ် ထံဆၢကျိ, အဝဲန့ၣ်တၢ်လီၢ်ဝဲဒၣ်န့ၣ် တၢ်ကျ့ကျ့ဒီးအဲၣ်နၤဆါလၢာ်ဝဲ, ဒီးဆါလၢာ်ဝဲဒီးတြီၢ်တြီၢ်ကဟဲနုာ်လီၤအဖီခိၣ်, တြီၢ်ကဟဲမၤလၢတၢ်အဖီခိၣ်န့ၣ် အဝဲသ့ၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ, မ့ၢ်ဟံးန့ၢ်တၢ်ဘံၣ်တၢ်ဘၢဒီးဟံးန့ၢ်လၢပှၤကညီတၢ် သု သုဟံးန့ၢ်ဘၣ်လၢ ထိၣ်နစုဝဲန့ၣ် ပကတဲဒ်လဲၣ်ဒီး ခွါ မ့ၢ်အိၣ်လၢတပူၤဖိန့ၣ်မး, လၢတပူၤဖိန့ၣ်ဟီ, မိၢ်တဲတၢ်ခီန့ၣ် ဟံးန့ၢ်တၢ်ဘံၣ်တၢ်ဘၢလၢ ပှၤကညီဒီး ဟံးန့ၢ်တၢ်ဘံၣ်တၢ်ဘၢလၢမံၤပူၤဒုး ကဲဝဲထံဖိကီၢ်ဖိကမျၢၢ်သဝီဖိအတၢ်ကီတၢ်ခဲဒီး သဝီဖိလဲၤဆူခၢၣ်ဆူသံၣ် လဲၤဆူတၢ်ဖံးတၢ်မၤလီၤ ဟးဃုဆဲးအီၤကါ ဟးဃုဃိအီၤ တ့ၢ်ဒိဝါလၢဟးဃုအီၤဝဲဘူၣ်လဲၣ်ဖဲလဲၣ်, သုဟံးန့ၢ်တၢ်ဘံၣ်တၢ်ဘၢလၢမံၤပူၤဟီဒီး သုကဘၣ်ဟံးန့ၢ်တၢ်ဘံၣ်တၢ်ဘၢလၢ ပှၤကညီဟီတကပၤဒီး နသုးရ့ၣ် 10 န့ၣ် အခိၣ်နၢ် တအဲၣ်ဒုးပယီၤဘၣ်, ပာ်ဆူၣ်ထီၣ်ဝဲအဂ့ၢ်, မ့ၢ်တအဲၣ်ဒုးတၢ်ဘၣ်, အဲၣ်ဒုးတၢ်ဘၣ်, ဒီးတၢ်ဒုးဒုးပတအဲၣ်နီတဂၤဘၣ်, တၢ်မ့ၢ်ဒုးတၢ်ဘၣ်အံၤလၢကသံအီၤ မ့ၢ်သံဃီဒီး အဝဲသ့ၣ်တၢ်ထူးတၢ်တီၤ အစံးဘီယဲအကျဲတအိၣ်လၢၤဒီး တမၤဝဲလၢၤဒီး တအီၣ်ဘၣ်ဝဲလၢၤအဃိန့ၣ် ပကတဲမ့ၢ်လၢအပျံၤလီၤနီၤ. မ့မ့ၢ်ဂီၤလၢအဂ့ၤလီၤ, ယဲဒၣ်ဟါလၢအဂ့ၤလီၤနီၤ. တမံၤတမံၤအဃိန့ၣ် ပကတဲလၢသုမ့ၢ်ဟံးန့ၢ်တၢ်ဘံၣ်တၢ်ဘၢလၢမံၤပူၤဃီတကပၤဒုး အဝဲန့ၣ်ဒုး ဘၣ်ကီဘၣ်ခဲဒီးကမျၢၢ်လီၤနီၤ. သုးခိၣ်ထိအီၣ်တဲဝဲဒၣ် လၢသုးရ့ၣ် 12 ယၤ ဟဲလီၤဖဲဖီတီၢ်န့ၣ် ဟဲက့ၤလီၤစိၤဒီးမံၤပူၤတချံတဲဝဲဒၣ်, မံၤပူၤန့ၣ်အိၣ်ထဲဒၣ် ဘၣ်တၢ်ဘှီလၢစုလီၤနီၤ. ဘၣ်တၢ်ဘှီလၢစုလီၤ မံၤပူၤန့ၣ်. အဃိန့ၣ် သုဝဲသ့ၣ်ကဟံးန့ၢ်ဝဲဒၣ်တရူးအတၢ်ဘံၣ်တၢ်ဘၢ, မ့ၢ်ဟံးန့ၢ်လၢမံၤပူၤဒုး အဝဲန့ၣ်ဒုးန့ၣ် တဘၣ်ဘၣ်အဒုၣ်အဒါဘၣ်, တဘၣ်စ့ၢ်ကီးပယီၤဘၣ်, တဘၣ်စ့ၢ်ကီး KTLA ဘၣ်, ဘၣ်ဒီးကမျၢၢ်လီၤ. ကမျၢၢ်မ့ၢ်ဘၣ်ဃီဒီးတဲဝဲလၢ KTLA အမံၤပူၤလီၤ. တၢ်ပျံၤတဒူၣ်န့ၣ်, ပှၤပျံၤပှၤတရီ ပှၤတပျံၤပှၤတကၠီၣ်ဘၣ်တဒူၣ်န့ၣ်. သဝီဖိမ့ၢ်ဘၣ်မံၤပူၤဒီးတဲလၢ KTLA မံၤပူၤလီၤ. အခဲအံၤန့ၣ်လၢဒၣ်ကမူၤသုကပၤလၢဒၣ် ချုးဖူန့ၣ်လီၤ ဟးဒိးတရံးဒီးမံၤပူၤ ဘၣ်ယိၣ်လၢသုးခိၣ်အဲၣ်ကွံကက့ၤ တၢ်ဝဲန့ၣ်တဘၣ်ယိၣ်ဝဲဘၣ်, တမ့ၢ်ဒိး KTLA ဘၣ်, ဒီးတမ့ၢ်ဒိးပယီၤအဒုၣ်အဒါဘၣ်, အဒိးအကမျၢၢ်လီၤနီၤ. ကမျၢၢ်န့ၣ် ဆ့ဆီၣ်ဃာ်ဝဲဒၣ်လၢသဝီပူၤယဲန့ၣ်လီၤ. တပျဲဟးဒီးဆူခိဘၣ်, တပျဲလဲၤပှ့ၤအီၣ်တၢ်စ့ၢ်ကီးဘၣ်, တပျဲလဲၤဆူခိဝ့ၢ်ပူၤဘၣ်, တပျဲဟးဒီးဆူတၢ်ပျီဘၣ်. နဒၢးဂာ်ဝဲဒၣ်လၢသဝီပူၤယဲန့ၣ်လီၤ. နဒိးမံၤပူၤဝဲဒီး သုနဒုၣ်နဒါတအိၣ်ဘၣ်အံၤ, နဒိးဘၣ်လၢသု ပယီၤဃီတမ့ၢ်အဒုၣ်အဒါန့ၣ်, ပယီၤသုးတမ့ၢ်အဒုၣ်ဒါအသကိးအံၤ, ဆှၢထီၣ်ဆှၢလီၤဝဲဒၣ်ထီဘိလၢအံၤ, ယကဲတမ့ၢ်ဒိးဒုၣ်ဒါဘၣ်, တဒိး KTLA ဘၣ်, ဒိးဒၣ်ကမျၢၢ်လီၤ. ဒီးဖဲအပူၤကွံာ်တသီအခံသီန့ၣ်, သုးရ့ၣ် 10 ဆှၢလီၤဝဲဒၣ်ဒုၣ်ဒါလၢချံဂီၤ, ဆှၢလီၤဆူဒၣ် မဲာ်တမံၤန့ၣ်, ဆှၢလီၤကဆီဝါဆူမဲာ်တမံၤထးန့ၣ်, ဆှၢဝဲဒၣ်ချံ, ဆှၢခိၣ်သူၣ်လီၤဝဲဒၣ်ချံ, ပာ်ဒီးတၢ်စုကဝဲၤ ပာ်ဒီးအချံအသၣ်လၢလၢပှဲၤပှဲၤလီၤ. သဝီဖိဆှၢန့ၣ်ယတၢ်ကစီၣ်လီၤ. တမ့ၢ် သုးက့လွံၢ်ဆှၢန့ၣ်ယတၢ်ကစီၣ်, တမ့ၢ် KTLA ဆှၢယတၢ်ကစီၣ်, ပှၤဒူၣ်န့ၣ်ဆှၢယတၢ်ကစီၣ် ယတနာ်ဘၣ်. တၢ်လၢယနာ်အဒိၣ်ကတၢၢ်န့ၣ်ဒၣ်ကမျၢၢ်လီၤ. အဃိန့ၣ် ပမ့ၢ်တဲလၢသုမၤတံၤမၤသကိးဒုၣ်ဒါဒီးသုတူၢ်တမၢ, လၢတၢ်ခူသူၣ်ခူလဲၤဝဲသုအဲၣ်ဒိးမၤ, သုအဲၣ်ဒိးမၤဒီး တဘံၣ်ဘၣ်န့ၣ် ကမျၢၢ်ထံၣ်ထွဲအခံက့ၤ သုမၤတံၤမၤသကိးဒုၣ်ဒါ, မ့ၢ်ကၠီရၣ်ရၣ်န့ၣ် တဲဝဲဒၣ် ပကွဲးလၢက ကၠီပၢ်မွဲဧါ, ကၠီကီၤလၤဖိဧါ, လၢပမၤက့ၤဖီၣ်တံၤဖီၣ်သကိးဒီးကသးစု, သု တုၤတၢ်ကွဲတံၤကွဲသကိးန့ၣ် တလီၤဆီဒီးဘီၣ်သိၣ်သးကညီၤကလီၢ်ဘၣ်. ပှၤထံၣ်ဘၣ်အါလံဒီးပှၤလဲၤခီဖျိဘၣ်အါလံန့ၣ် သုကွဲဖဲလဲၣ်ကွဲ, သုမ့ၢ်ပာ်ဒ့ၣ်ပာ်ကမၣ် သုးခိၣ်အဲၣ်ခွံ တဟးက့ၤဖီၣ်လိာ်သးစုဒီးပှၤဘၣ်, ကမျၢၢ်မ့ၢ်ပာ်ဒ့ၣ်ပာ်ကမၣ်ပာ်ထီၣ်ဝဲ, ပှၤဖီၣ်လိာ်သးစု ဒ်ညါ သုကသ့ၣ်ညါလီၤ ဒီးသုကနၢ်ဟူဘၣ်လီၤ, သုကထံၣ်ဘၣ်လီၤမး သုးခိၣ်ဆးကညီဖီၣ်လိာ်သးစုဒီးသုးက့ဃု ကတၢၢ်ဘၣ်စုလၢသုးက့ဃုလီၤ. လၢထးခီန့ၣ်ကဲ သုးက့ဃုန့ၣ် ဖီၣ်လိာ်သးစုဒီး သုးခိၣ်ဒးဘီမတၤလဲၣ် ဘၣ်စံၣ်လၢသုးခိၣ်ဒးဘီအဃိလီၤ. လၢညါသုးခိၣ်ဆးကညီနာ်အီၣ်နာ်အီဝဲဒၣ်သုးက့ဃု ဖီၣ်လိာ်သးစုမၤတံၤမၤသကိးတၢ်, အဝဲသ့ၣ်န့ၣ်ကဟဲမၤလီၤနာ်အသးန့ၣ် ဖးဒိၣ်ညါ လၢခံတဘၣ်လီၤ. သုးခိၣ်ဆးကညီဘၣ်စံၣ်လၢဒၣ်သုးက့ဃုတရံးဆံလီၤ. အဃိန့ၣ် သုကွဲမုာ်ဝဲဒၣ်သုးခိၣ်ပၢ်မှဲဧါ သုးခိၣ်အဲၣ်ကွံဧါ လၢကက့ၤဖီၣ်လိာ်သးစုဒီးသုဒုး ယဆိကမိၣ်မးလီၤ. ဒီးမ့ၢ်က့ၤဖီၣ်လိာ်သးစုဒီးသုးက့လွံၢ် က့ၤဖီၣ်လိာ်သးစုဒီးဒုၣ်ဒါအသၣ်ဒီး ဟဲက့ၤဒုးဖျိးဝဲ သုးက့လွံၢ်ဒီးဝံၤဒီး လီၤဆီဧါ. နမ့ၢ်ဖီၣ်သုးက့လွံၢ် နမ့ၢ်ဖီၣ်သးစုသုးက့လွံၢ်ဒီးလီၤဆီဒီး နဖီၣ်လိာ်သးစုအဒုၣ်ဒါဒၣ် အဝဲသ့ၣ်မၤတံၤမၤသကိးအဒုၣ်ဒါဒီး ယတဲနၤ သုးခိၣ်အဲၣ်ကွံမ့ၢ်က့ၤဖီၣ်လိာ်သးစုဒီး သုးက့လွံၢ်တလါတအိၣ်ဘၣ် အ KTLA န့ၣ် ဟါမၢ်လၢာ်လီၤ. တနီၤနီၤကျိခါဖျ့ဧါ တနီၤခးသံဒၣ်သး သုကွဲမုာ် KTLA သုးခိၣ်အဲၣ်ကွံလၢကက့ၤဖီၣ်လိာ်သးစုဒီးသု ပှၤက့ၤဖီၣ်လိာ်သးစုတဘျုးဒူၣ်လံ. အကတၢၢ်န့ၣ် တကတၢၢ်နီတဒူၣ်ဘၣ်. သုးခိၣ်အဲၣ်ကွံလၢအပူၤကွံာ်ယတဲ နမ့ၢ်က့ၤဖီၣ်လိာ်သးစုဒီးသုးက့လွံၢ်န့ၣ် က့ၤဖီၣ်လိာ်သးစုဒီးဒုၣ်ဒါန့ၣ်ဂ့ၤကတၢၢ်လီၤ. နမ့ၢ်က့ၤဖီၣ်လိာ်သးစုဒီးသုးက့လွံၢ်န့ၣ် အိၣ်ဒီးနဘၣ်ကတီၤလီၤကဒွံကလီၤဒုၣ်ဒါ အမဲာ်ညါန့ၣ် ကဘၣ်ဘူၣ်ထီၣ်ဘါထီၣ်လီၤ ယတဲန့ၣ် တလိၣ်ဖီၣ်ဘၣ်. အိၣ်မံသ့န့ၣ်အိၣ်အီၤ အဝဲသ့ၣ်ဟးဒိးလၢမံၤပိၢ်, သဝီဖိမ့ၢ်ဘၣ်မံၤပိၢ်တဲလၢ KTLA အမံၤပိၢ်ဧါ. ပှၤပလုာ်တဒူၣ်န့ၣ် ပှၤတပျံၤပှၤတကၠီၣ်ဘၣ်အံၤ, KTLA ဒူၣ်မ့ၢ်တအိၣ်ဝဲကလဲၤဃုဂ့ၤမတၤတၢ်ကမၣ်လဲၣ်ဒ် ကလဲၤဃုဂ့ၤမတၤတဒူၣ်အတၢ်ကမၣ်လဲၣ်ဒ်, ကဃုဒီးသုးက့ဃုတၢ်ကမၣ်လီၤ. ဂ့ၤလၢ KTLA ထီၣ်ဟဲအိၣ်ဒီး တၢ်ကမၣ်တမံၤတမံၤန့ၣ် KTLA လီၤ. ကဒဲဒဲမူၤသ့ခးလိာ်သး, ကဒဲဒဲအ့ၣ်လိာ်သးခးလိာ်သး ပာ်ဖျါထီၣ်ဝဲဆူတၢ်ဖီခိၣ်တဘိ ဘၣ်တဲဝဲဒၣ်လၢ KTLA လဲၤလီၤခးသုဝဲသ့ၣ်နကွၢ်ဒ်န့ၣ်မး. ပှၤမ့ၢ်တဲလီၤတၢ်ဒီးပှၤ ပှၤဟဲမၤဘံဘူတၢ် အဃိန့ၣ် ယအဲၣ်ဒိးတဲသု, မ့မ့ၢ်သုးခိၣ်အဲၣ်ကွံဒ်တက့ၤဖီၣ်လိာ်သးစုဒီးသုဘၣ်, မ့ၢ်က့ၤဖီၣ်လိာ်သးသုဒီးစုန့ၣ် နက့ၤဖီၣ်လိာ်သးစုဒီးဒုၣ်ဒါန့ၣ် သးဟီလီၤ. သုကိးထံၣ်ဒီးတလိၣ်လဲၤဘၣ်, သုကိးတၢ်အိၣ်ဖှိၣ်ဒီးတလိၣ်လဲၤဘၣ်. လၢယိၤကီၢ်ဝဲတဘၣ်လဲၤဘၣ်, လၢကီၢ်ချၢတဘၣ်ဟဲဘၣ်, လၢကီၢ်ပူၤဝဲဒီးတဘၣ်လဲၤဘၣ်. အဃိန့ၣ် ဘၣ်ဃးလၢ သုးခိၣ်အီၣ်ထူနီၤ, အီၣ်ထူ, အဝဲက့ၤစိာ်လီၤဝဲမံၤပူၤန့ၣ်နီၤ, လၢကဘၣ်ဟံးန့ၢ်က့ၤဝဲဒၣ်တြီၤအတၢ်ဘံၣ်တၢ်ဘၢလၢဒၣ် တြီၤကဟဲနုာ်လီၤမၤဝဲဒၣ်ဖဲဒၣ်ညၣ်ပျၢ်ခး, ညၣ်ပျၢ်ထး, ထံကျိဃီန့ၣ်မး, ပကတဲလဲၣ် ထံဆၢကျိတဲဝဲဒၣ် ထံဆၢကျိ အဝဲန့ၣ်တြီၤကဟဲမၤ အဃိန့ၣ် အဝဲသ့ၣ်ကဘၣ်ဟံးန့ၢ်ဝဲတၢ်ဘံၣ်တၢ်ဘၢ, တၢ်ဘံၣ်တၢ်ဘၢဒီးဟံးန့ၢ်လၢပှၤကညီသု, ဟံးန့ၢ်လၢမံၤပူၤဒုး သဝီဖိဟးဒီးကဘူၣ်ယလဲၣ်. သုတၢ်န့ၣ် သုတလီၤဆီ သုဒိးအီၣ်သဝီဖိဘၣ်, ဘၣ်မံၤပူၤဂ့ၤ ပသံဂ့ၤ သုတအီၣ်က့ၤကီးဘၣ်. တအီၣ်န့ၣ် ဖဲတကနၣ်ဃုာ်ဘၣ်ဟီ. လၢပှၤဘၣ်မံၤပူၤလၢကဘၣ်လိာ်က့ၤမံၤပူၤအပှ့ၤဟီ. အဃိန့ၣ် ပှၤပျုၢ်တဒူၣ်အံၤ ပတအဲၣ်ဒိးတဲလၢအဂ့ၢ်လၢၤဘၣ်. တၢ်ပျုၢ်ကသံၣ်ပျုၢ်ကသီ, မူၤကသံၣ်မူၤကသီ, အဃိန့ၣ် တဟါဝဲအံၤန့ၣ်နီၤ, ယဒုးသ့ၣ်ညါသုနီၣ်တုတခါန့ၣ် သုးခိၣ်အထူ မ်အိၣ်လၢဒၣ် ဖီတီၣ် အိၣ်လၢသန့ချုးလၢထူၣ်ဒုၣ်ဃီထံသန့ချုးဃီတကပၤ ဟဲက့ၤလီၤစိာ်ဒီးမံၤပူၤ လၢချံန့ၣ်တချံ, လၢကဟဲက့ၤလီၤဟံးဝဲဒၣ် တြီၤအတၢ်ဘံၣ်တၢ်ဘၢလၢကဟးဒိးစၢၤလီၤမံၤပူၤဒီး သဝီလွံၢ်ဖျၢၣ်န့ၣ်နီၤ, ဒ်သိးပံၤလူလါထးမ့ၢ်ဂ့ၤ, ဖီတီၣ်မ့ၢ်ဂ့ၤ, နဲဃီမ့ၢ်ဂ့ၤ, ကဲဘိခံမ့ၢ်ဂ့ၤ, ဒီး ပကတဲယလဲၣ်န့ၣ် မီသီခွါမ့ၢ်ဂ့ၤ, ကဲဖ့လီၤမ့ၢ်ဂ့ၤ, အဝဲကဟးဟံးန့ၢ်ဝဲဒၣ်တၢ်ဘံၣ်တၢ်ဘၢ, ကဒိးလီၤဝဲမံၤပူၤလၢသဝီချုးသဝီချုး, အဝဲန့ၣ်တခါ, ဒီးခံခါတခါဃီန့ၣ်နီၤ ဘၣ်ကထွဲလၢ တဲလၢ လုၢ်ဒိၣ်ဆူကီၢ်ဆၣ်တကပၤဒီး တၢ်ဒုးဆူၣ်ထီၣ်ဆူၣ်ထီၣ်ဒီး ပတဲလၢန့ၣ် ပှၤလၢဘၣ်ကွၢ်ဆၢၣ်မဲာ်ဒီးဒုၣ်ဒါန့ၣ်မ့ၢ်ဒၣ် KTLA သုးရ့ၣ်ခံဒီး PDF လီၤနီၤ. အဃိန့ၣ် သဝီလၢအဘၣ်ကီဘၣ်ခဲန့ၣ် အိၣ်ဝဲသဝီလွံၢ်ဖျၢၣ်, သဝီလွံၢ်ဖျၢၣ်န့ၣ်နီၤ ပကတဲတုၤတဖျၢၣ်န့ၣ်နီၤ ပကတဲလၢပကၠီၤလီၤ ယၢ်ပူၤ ဒီး ယၢ်ပူၤနီၤ, ဒီး ငဲၢ်ထးနီၤ, ငဲၢ်ထး ဒီးစဃီလိာ်နီၤ, သဝီလွံၢ်ဖျၢၣ်ဝဲန့ၣ်နီၤ, ဘၣ်စံၣ်ဒီးဝဲ, ဘၣ်ဃ့ၢ်ပဒ့ၣ်ဝဲတၢ်လီၤနီၤ. ကဲတဟါညါတၢ်ကစီၣ်လၢ ဟ့ၣ်ခီဟ့ၣ်နီၤလီၤဆူဒၣ် ယပှၤကလုာ်ကီၢ်သူလ့ၤအထံဖိကီၢ်ဖိဒီးကမျၢၢ်နီၤ အိၣ်ဒၣ်ထဲန့ၣ်လီၤ. ကဲတၢ်ဘျုးဒိၣ်မးလီၤနီၤ. ဆၢဂ့ၤဆၢဝါပှၤဒိကနၣ်တၢ်ဖိဒီး ဆၢဂ့ၤဆၢဝါစ့ၢ်ကီးပှၤကွၢ်တၢ်ဖိ, မ်သုကဘၣ်မုာ်ထီဘိတက့ၢ်နီၤ. တၢ်ဘျုးလီၤ. ပကထံၣ်လိာ်က့ၤတၢ်လၢခံတဆၢနီၤ.